တၢ်ထံၣ်ဒံး, ဘၣ်လၢမဲာ်ချံ, ဘၣ်လၢမဲာ်ချံကပၤဖဲ, ကျိက့ၤလၢနၢ်ကူဖဲ, ဃိလံဃိလံဟူ, ဃိတၢ်ဟိ, တၢ်ဂီၤသံတၢ်ဂီၤသံဆၢသး ထံလီၤသူဘိနၤဃိန့ၣ်, ဂဲၤကျၢၤ, ဒီးလံဒီးလံ ပှၤတၢ်သွံၣ်တၢ်ကၠီၤဖျါအါဒုးစ့တပျံၤဘၣ်န့ၣ်, တၢ်ဟိခါ တၢ်ဟိခါ ဟိဂဲၤ, ခါန့ၣ်မ့ၢ်ဆၢဝံၣ်သိရၤလံ, ဝဲဆၢန့ၣ်ဆၢလီၤ လၢဝံၣ်သိန့ၣ်, ကဲမၤထးခိၣ်ကဲလၢ, ကဲမၤဒ်, မၤဒ် ကွၢ်တဖျါလၢမံၤလၢ, မ့ၢ်ဆါခီလံတက့ၢ်ဒီးကသွံပှဲၤထး, လၢကဒီခိၣ်ထးဝဲ, ဖျါစ့တဲ ဝဲဆိတၢ်မူန့ၣ်တဘီၣ်အံၤဘၣ်. အိၣ်ဘှံးအိၣ်သါ, သူမွဲကျိဖျါကၠိတဘီဝဲ, သူမွဲကျိ သူမွဲကျိ, မဲာ်တီၢ်လၢတၢ်ဒိၣ်န့ၣ် ဘၣ်သ့ၣ်မဲာ်တီၢ် သွံထီၣ်လံနီၤ, ပှၤခွံခိၣ်ဒီးလၢန့ၣ်တဖျၢၣ်န့ၣ် တဖျၢၣ်န့ၣ်ထီကတၢၢ်လီၤ, လဲၤလီၤဒီးကွၢ်ကၠိလီၤလၢလူပျဲၢ်လီၤန့ၣ်. တဖျၢၣ်လၢခံဖျၢၣ်တဖျၢၣ်, ဟဲထီၣ်တဖျၢၣ်န့ၣ် ဝံၤတဖျၢၣ်အံၤ, လီၤဟဲက့ၤလီၤဖဲ, မ့ၢ်လၢကဒီးလၢန့ၣ်ဖျၢၣ်လီၤဒီး ထီကတၢၢ်လီၤဖဲန့ၣ်, ကွၢ်ဒီးဘျီတခီပၠီအံၤ ဝါခးအီၤဒီးဟဲက့ၤလီၤဖဲမူခိၣ်စူၤဖးန့ၣ်, တၢ်ကၢၢ်တပာ်နီတမံၤဘၣ်ဒ်, အိၣ်, တၢ်ယဲၢ်တၢ်ဖး, တၢ်အုၣ်တၢ်သီၣ်ဒုးမ့ၢ်လဲၤတုၤဖဲလဲၣ်, ဃုလိာ်သးတဘၣ်လီၤ. ဟံၣ်လီၤလူၤတၢ်လၢလၢ်ခီ, ကတိၤတၢ်တမံၤ, ဟံၣ်လီၤကျဲဘိမ့ၢ်ကမၣ်ဃီ, ဘိမ့ၢ်ကမၣ်လၢသံန့ၣ်လံ. ကိးသီလူဘၣ်တခါ, မ့ၢ်ကမၣ်လၢသံ, ဟ့ၣ်, မၤလူၤဖးန့ၣ်, ကိးခးတၢ်သီၣ်, ကလူၤလူၤကျဲဘၣ်, ဖိဘၣ်ကၠီၣ်လၢ, ဘျိဆိပှဲၤ, ယီၤကဒါပှၤတလၢ, ဝဲထံလီၤဆူဖျါကၠိဖးန့ၣ် လၢတၢ်ဝၤသီတဝၤလီၤလံ, ထီၣ်လီၤသီတဖျၢၣ်လီၤ. ဘူၣ်ထီၣ်ဘၣ်လံ ဘူၣ်ထီၣ်ဘၣ်လံ. ဟဲတုၤလၢခွံခိၣ်ညီမနုၤလဲၣ်ကီး, ဝါ, တၢ်လူၤတလူၤ တၢ်လူၤတလူၤယခွ့ခံဒ်လဲၣ်, လၢယနၢ်ဟူယပဲာ်ဒၣ်ရဲဒီး, နၢ်ဟူဝဲ, ဝါစၢ် ဝါစၢ် ပှၤနခွါက့ၤစံၣ်ဒ် အဘူးအလဲဝဲယုၢ်မး, ယလဲၤထီၣ်လဲလိာ်တၢ်လူၤခိၣ်ညါ, နဟီတၢ်ဒူ, ယလဲၤထီၣ်လဲလိာ်တၢ်လူၢ်ခိၣ်ညါ. ကဲကဲလီၤ, နခးဘၣ်နၢၤထံၣ်အီၤဒီး, ဘၣ်နၢၤထံၣ်နီၤ. ဘၣ်ကပၤတနၢၤနီၤ. န့ၣ်လံလံ, ဒီးယကွၢ်တၢ်ဒုးကဲထီၣ်ဒီး, ဖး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 လီၤဒီး, အမဲဂ့ၤတံၢ်ဒီး, အမနုၤကၤ, အဂ့ၤပျုၤဝဲ, အဖးဒုး, ဖးကဒံဧါ, ဖးဖးတီဝဲတဘၣ်, နဲကွၢ်န့ၢ်အီၤလၢ, အဖးန့ၣ်အဒံးချံကဘၣ်အိၣ်မး မ့ၢ်အဖးန့ၣ်, ကလဲၤနဲၣ်ပၠးဒ်, တၢ်ဟိအမိၢ်အဖးနကွၢ်တဘၣ်ဒ်မ့ၢ်လဲၣ်, ခီန့ၣ်ပကနဲၣ်ပၠးလၢအဖးယီၤ အံၤတၢ်ခံတိၢ်မိၢ်န့ၣ်, တၢ်ခံတိၢ်အဖးနီၤ, တၢ်ခံတိၢ်မ့ၢ်တအိၣ်ဒီးအမိၢ်န့ၣ်, ယနခွါတခွ့တၢ်ဒၣ် တၢ်ဟိလံ ပူၤလီၤတၢ်ဟိလံ, မုၢ်ဆိဘၣ်လိာ် မုၢ်ဆိဘၣ်လိာ်, မ့ၢ်လီၤပျံၤ, အိၣ်ယံၤစံၣ်ညါတၢ်လိၤတလိၤတၢ်ခွ့ခံထံၣ်ဒီးတဲနၤ, နနၢ်ဟူကျိသီၣ်န့ၣ်တယာ်ဘၣ်လံ တမ့ၢ်တၢ်ဖိဆံးဘၣ်, တၢ်သီၣ်ဖးသၢထံၣ်ခံထံၣ်ခံထံၣ်မး, အဃိသတးန့ၣ် လၢဖီၣ်စၢ်သးသးကနီၤယါ, တတဘျီယဲ, တတဘျီယဲသးကနီၤတံၢ်မုၢ်ကၢၤန့ၣ်, ဟးတဒုနီၤ, နနၢထူၣ်ယဲဒုး, အဆိကမိၣ်ဝဲတမူတကိးသ့ၣ်ဝံၤလီၤ. ပှၤလုၢ်ထံဘၣ်တၢ်ဂ့ၤတၢ်ဝါနီၤ, လုၢ်ထံမၤဟးစံၣ်လူၤသ့လံယၤ, နပျၢ်တကဲးဖိလၢ, နခးဝဲလၢလိၣ်န့ၣ်လီၤမ့ၢ်ဧါ, သ့ၣ်ဃ့ဖိန့ၣ်, နိၣ်လၢထံဝဲဘၣ်နခးကၠိန့ၣ်, ဟဲက့ၤသံလံအီၤနီၤ, နကယီၤ, နကယီၤဖးနဲၣ်ဒီး, လီၤတၢ်ဟိ လီၤတၢ်ဟိ, မုၢ်ဆိ, အိၣ်ကံတၢ်မၤအါနၢဃိဖး, အိၣ်ကံဖုပသ့တၢ်တီတတီခံခါခံခါတၢ်, န့ၣ်လဲၤထီၣ်လဲၤလိာ်ခွံခိၣ်ဒီးလၢန့ၣ် မူခိၣ်စူၤယဲ, လၢဖိဘၣ်ကၠီနီၤ, ပဝဲသးလၢက့ၤမ့ၢ်တုၤမး, မ့ၢ်တုၤလီၤန့ၣ် ပကကိးလီၤကါလီၤ, ဖီဒီးအ့ၣ်ခၣ်ဖိမနုၤဖိ, ပြဲၣ်ဝဲ, တၢ်လီၢ်ကျဲ, တၢ်လီၢ်နးနးကျံၤကျံၤလီၤ, နကအီၣ်ဘၣ်, အီၣ်ဘၣ်, မီမီမ့ၢ်တၢ်ဂ့ၤ, အီၣ်တၢ်ဟိအိၣ်ဘှံးအိၣ်ဘှံး, ဃၢလံလၢ်ဒီးနညီဒ်ယိာ်, မ့ၢ်တၢ်ဖးဒုးယီၤဂီၤခံဒုဂၤပၤဂၤပၤ, သးဖးကိၢ်ညါယဲနီၤ. မၤနဘၣ်ဝဲ, ခီမုၢ်ဆိခးတၢ်ဟဲက့ၤဒီး, ယဆိကမိၣ်ဖဲအသီၣ်ဖဲဘူးဘၣ်ယၤဖဲတၢ်ခိၣ်အံၤဒီး, ဟဲန့ၣ်တဘူး, ယဟဲဘၣ်ဝဲ ယဟဲလၢညါတဘျီ ယဟဲတဂၤ ယဟဲန့ၣ် ယဟဲတုၤဖဲန့ၣ်မး, ဖဲလၢတၢ်တိာ်ဘၣ်ခီဘၣ်တိာ်န့ၣ်ဧါ, ဖဲနတဲချၢဃဲးအဃိန့ၣ်, ဘၣ်လၢယကနၣ်သီၣ်လိၤဖဲအံၤ ယတဝံဒီး န့ၣ်ဒိးန့ၢ်ယကစၢ်ဝဲ, ယထီၣ်ဝဲကဲ, မၤပာ်ဂၢၢ်သးလၢ, လၢယဲ, နီၢ်ဖးန့ၣ်ဒီး ပျီၢ်ထီၣ်န့ၣ်လီၤ, လဲၣ်, န့ၣ် လီၤ, လၢအ့ၣ်ထီၣ်ဘျိလဲၣ်, တဲနခးပိၢ်စၢ်ယဲလဲၣ် တဲယၤနီၢ်ကဲဖိ, တၢ်တၢ်ထံၣ်ဒံး, ဘၣ်လၢမဲာ်ချံ, ဘၣ်လၢမဲာ်ချံကပၤဖဲ, ကျိကလၢနၢ်ကူဖဲ, နခးလံ, အသံဘၣ်အစုဒံး, နခွါ အထံၣ်လၢအထံၣ်ကျဲလၢၤဘၣ် မဲာ်ချံဒိၣ်နီတပၤ, နခွါအစုချ့ဟီ နခွါအစုမ့ၢ်ချ့ဘၣ်န့ၣ် နနီၣ်ဘၣ်, ဒီးခးလီၢ်ခံလီၤဂာ်ဘၣ်ထံၣ်လီၤနၤ, အခါဘၣ်တထံၣ်လီၤအလီၢ်ခံ, အကံၢ်တဘူၣ်ဘၣ်, ကံၢ်ဒီရ့ၣ်ကံၢ်ဒီရ့ၣ်န့ၣ်, ယပှၤပှၤဘၣ်မီၤလီၤခိၣ်ယၤလီၤခံဒီး, ဘၣ်လၢခီၣ်ဒ့လီၤ, နခးဘၣ်ခီၣ်ဒ့ဒီး, ဘၣ်လံ, ဘၣ်လံဘၣ်လံ, အမူ, လၢစခါလီၤနီၤ, အိၣ်ကံဒ်ဟ့ၣ်လီၤတၢ်, တဲတဲ, နၢ်ဟူလီၤကျိပိာ်ဟဲလူၤလံဒီး, တၢ်မ့ၢ်ဘၣ်တၢ်လီၤ, တၢ်လီၤလၢ, အကပဒ်ဒ်, ကျိပိာ်လံအဝဲဟဲလူၤပျးဒီး ထၢၣ်တဖျၢၣ်ထံအါ ကနၣ်ကျိပိာ်ဘၣ်ဒံး, ကျိပိာ်အိၣ်ဒံးတုၤဒၣ်ရဲၣ်လၢခီၣ်ထံးထံးတယၤတဘၣ်, မူခိၣ်စူၤလံ မၤဆီၣ်ကၠီပှဲၤအံၤ, ဘၣ်ဘၣ်ဒံး, ဘၣ်ဘၣ်ဒံး, ဒိးစခါလံ ဒိးစခါလံ, ကဲ ဖှဲးစံက့ၤပာ်ဖှိၣ်သး ဖှဲးစံ ဖှဲးစံ စံအိၣ်ပှၢ်ပူၤ ဖဲအိၣ်ဒၣ်န့ၣ် ပှဲၤသီလဲၣ် လွံၢ်သီ သၢသီ, ဟါ, တသီ တသီစံးမၤက့ၤဧါ, လံာ်ဘီဒီးအိၣ်, လံာ်သူဒီးအိၣ်, မုၢ်စိၣ်တခါလၢအလီၢ်န့ၣ်ဝံၣ်လီၤဒီးဟဲ လီၢ်ကီမဲာ်နီၤ, ပာ်ဃာ်ညါဝဲတၢ်အူအီၤန့ၣ်, ကစၢ်ဂဲၤပျုၤဂဲၤဃာ်ညါမး, လၢကဟဲက့ၤသးကနီၤတလီၤမးန့ၣ်ဘၣ် ပာ်အိၣ်ဘှံးဆိ, ပာ်အိၣ်ဘှံးဆိ, သးကနီၤရၣ်မ့ၢ်ဟဲဒ် တၢ်ဟူဖးကရံၣ်လီၤ ညါဒ် သုမူဘၣ်အိၣ်သကိးဖဲလီၤ. မ့ၢ်တၢ်ဟိအံၤခါလၢတမ့ၢ်တၢ်ကလီကလးဘၣ်ဃီန့ၣ်, ထံၣ်ဝဲလၢကပၢၤခိၣ်န့ၣ် လဲၤကျီတအိၣ်ဝဲ တအိၣ်ဘူးနီတမံၤ, အိၣ်ဘၣ်ကျီဝဲဘျ့ၣ်န့ၣ်. မၤဆိလူဖံးဟဲက့ၤလံ, ဟဲက့ၤကွၢ်စၢ်, တဲသးလိာ်ခးတၢ်လီၤစဲးဒီးမ့ၢ်ဧါ, တဟဲပမံမီၢ်လၢမ့ၢ်လဲၣ်, ဒဲနီၣ်လိာ်သးထံၣ်မ့ၢ်မံမီၢ်တၢ်ဟီ, အနီၢ်ကီၢ်ဒီးဖီၣ်လိာ်သးဘၣ်ဒီး အနီၢ်ကီၢ်လီၤဒီးနီၤ, ဟါ, ပဖီၣ်ဘၣ်ဒီးပသ့ၣ်ညါဒီး အနီၢ်ကီၢ်လီၤဒီး, မၤမၤကဲထီၣ်ပတၢ်မံမီၢ်ချီမၤပ့ၤဝဲလဲၣ်, နီၢ်ကီၢ်ဒီးနီၤ. လ့ဒီခိၣ်, လီၤလံ လီၤလံ. လၢခွံဖးဒိၣ်, ယဲမ့ၢ်တၢ်လၢမိၢ်သးတဲန့ၣ် ပာ်ဃာ်ပာ်ဃာ် ကဲမးန့ၣ် ပစံးထီၣ်ပတြၢၤတၢ် ဃိလီၤဃိလီၤ, နကၠီတုၤလၢကီၢ်ချၢနီၤ, အဖီၣ်နၤတဲတၢ်ခဲနဖီၣ် ဒ်သိးနဖီၣ်ယၤလီၤဒီး, မ့ၢ်လၢကပၤလ့ကပၤ, အဟးလီၢ်မ့ၢ်အိၣ်န့ၣ်ကဲလံနီၤ. လၢယဲဒီးဝဲ ဖးကျီနဃံမၤမၤယဲဒီး လီၤလီၤနၢၤလံ ဘၣ်တဆါနၢၤကါတပၤ သူၣ်မံသးမုာ် လၢဒိးန့ၢ် တၢ်ဟိဖးကရံတဒု ဘီလဲၤသံလံဒီး လိၣ်ဘၣ် လိၣ်ထံကျိနံၤဘၣ် ဒါလၢမူကၤဟါ လံကျီလီၤတဟိနၢၤလံ အခိၣ်နူာ်ခါ အခိၣ်နူာ်ခါမး ကလီၤတဲာ် ခီဒံ ခီဒံ တၢ်ဟိခိၣ်နူာ် မ့ၢ်ခွဲးခွဲးဆိခဲလၢာ် ခွဲးဆိခဲလၢာ် တၢ်သွံၣ်တၢ်စီၤယဲ တၢ်သွံၣ်တၢ်စီၤယဲ YouTube တအဲၣ်ဝဲဘၣ်. ပြဲပြဲပြဲ ခွဲးလီၤတၢ်ဟိခိၣ်နူာ် အိၣ်ဒီးလီၤဖးန့ၢ်လီၤဝဲန့ၣ် ဖးန့ၢ်လီၤဖးကရံလီၤဝဲန့ၣ် မုၢ်ဆိလံၤဃူယဲၢ် မုၢ်ဆိတဲတၢ်လိၣ်မၤဒိၣ်မံၤလၢတဝီညါဒံး စးလၢအိၣ်ဖျဲၣ်ထီၣ်န့ၣ် ခးန့ၢ်တၢ်ဟိတၢတၢတဘျီမး ဃိလံ ဃိလံ ဟူ ဃိတၢ်ဟိ တၢ်ဂီၤသံ တၢ်ဂီၤသံဆၢသး န့ၣ် သရၣ်န့ၣ်မူဃ့ဟဲတက့ၢ်လၢဒီး ယလဲၤထီၣ်လဲၣ် ဃိလီၤ ဃိလီၤ ပှၤအိၣ်ပှၤခးန့ၢ်ဒုး ဆ့ၣ်နီၤအိၣ် စဘၣ်နီၤ တၢ်မၤအိးထီၣ်လၢထး ဖးကရံလီၤမ့ၢ်ဧါ အမ့ၢ်အဘျုး နမ့ၢ်မၤကၠီၤထံဒီဒုမး နခိၣ်မုၢ်ဒိၣ်န့ၣ် ထီၣ်ဆါလီၤ ထီၣ်မံၤသံကၠီ ထီၣ်မံၤပၢ်ဝဲ မ့ၢ်နီၣ်ဘၣ်သး မ့ၢ်ကမၤဘၣ်ကၠီၤဒီဒုန့ၣ် ယဲက့ၤလီၤကီၢ်သ့ထံၣ်ယၤ ဃိလီၤ ဃိလီၤ ကဝီၤဒီးလီၤ နတဲကီးတၢ်မုာ်မး ယလဲၤထီၣ်န့ၣ် ယမ့ၢ်အိၣ်ဘၣ်ပူၤလၢအမ့ၢ်တလၢယၤစၢၤတမ့ၢ်လၢၤဘၣ်, လၢဘၣ်ယၤဘၣ်, မၤအိၣ်လၢယဖီလာ် အိၣ်တဒ်လီၤသးတဲတဲလီၤ, ဟဲလဲၣ်, တၢ်လိၣ်ယကွၢ်ကၢ်လၢဟးတထံၣ်လၢ်နီၤ, တၢ်တကွံလီၤအါလၢ, အ့ၣ်ဘၣ်ပျ့ၤဒံးဒီး အဝဲန့ၣ်သီဒံးဒံး အဝဲကါလီၤမ့ၢ်ဝံၤဘၣ်လဲၤဃုအီၣ်ဂၤတၢ်ဖးလီၤ, တၢ်ဖးငီၤဒုး သံလံမ့ၢ်ဧါ, ဘၣ်လဲၤဝံၤလီၤမ့ၢ်ဧါ, ဘၣ်လဲၤဝံၤလီၤမ့ၢ်ဧါ, ခါခံထံၣ်ညါဒီး ဝ့ၢ်လၢန့ၣ် ဟးဝံဒၣ် ဒိကဲနၢ် camera man ဒ် လူၤဂၤခံတချုးလၢၤဒီး camera ဂၢၢ်လၢၤဝဲလဲၣ် ဘၣ်ဂီၤလံဧါ, OK, လီၤမ့ၢ်တုၤထံကျိဘၣ်, တုၤလၢအဃိ မၤကျီဝဲလီၤလံ, ထံလီၤဆူဘိနၤဖိန့ၣ်, ဂဲၤကျၢၤ လီၤဘှံးလီၤဘှံး, နီၣ်ဘှံးဘၣ်ဆၣ်လူၤဝဲလီၤ. ဒီးလံဒီးလံ ပှၤတၢ်သွံၣ်တၢ်ကၠီၤဖျါအါဒုးစ့တပျ့ၤဘၣ်န့ၣ်. အိၣ်သးလၢကူလီၤကါလီၤဝံၤ, ဒီးတဲဒၢဖိမနၤဖိ, တၢ်ကျဲတယုၢ်တၢ အလီၤဘၣ်ဒီးထံလီၤဆူဒၣ်ကၢဒံး, လိၣ်တၢ်ဟိညါ လိၣ်တၢ်ဟိညါ, ဟိညါလဲၣ်. အတၢ်ကိးခိၣ်ပှဲၤထးယၤဝဲ, စ့, တမုၢ်ကျၢၢ်လၢနၢၤနၢၤလီၤနီၤ, လၢ ဃံ မူဒ်လၢန့ၣ် အံခါ, လၢဟံ, မိၤဆိဒဲဖျါဂ့ၤထီၣ်ဃီကဲနီၤ, ဝဲ မိၤဆိဒဲဖျါန့ၣ်, မိၤဆိကၠါမၤယ့, မိၤဆိကၠါမၤယ့ တၢ်ညိထီၣ်လၢပှၢ်ပူၤသ့ၣ်, ခးတၢ်ဟိချ့ဒုဒံး, တၢ်ညိမ့ၢ်ထီၣ်ဘၣ်ဒီး, မ့ၢ်လုၢ်ထံဒီးလိာ်နၢမူဒီးတၢ်ဟိနၢဘၣ်နီၤ, ညါ, တၢ်ဟိခိၣ်နူာ် တၢ်ဟိခိၣ်နူာ်, ဝဲလၢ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  မူခုၣ်ဒီး မိၤဆိတခဲကျိနီၤဒီး, မုၢ်သး ထံခိၣ်ပှဲၤထးဝဲ, ကူလီၤကါလီၤ. ထူထူသၢကိၣ်ညီဒီး, ထူထူသၢကိၣ် ထူထူသၢကိၣ်, ဒိယခါစံလီၤ, ဂ့ၤ, တဲကပၤတခိၣ်. ဟါညါဒုး, ခဲမုၢ်ဆ့ၣ်ဒုးဖျိဧါ, သုဆိကမိၣ်ယါလီၤ, ဟါ, တၢ်ဟိအံၤခါ တၢ်ဟိအံၤခါဝဲ, စံဃါလီၤလံ စံဃါလီၤလံ. စံဃါလီၤလံ, တၢ်နမူနၢဆှီတစိၢ်နာ်က့န့ၣ်, ကဘၣ်ဂဲၤ ကဘၣ်ဂဲၤ. ဒိလီၤ ဒိလီၤ. ဖီထီၣ်တၢ်အံၤခါ, ကၢ်ဃံအီၤဒီး, ညါတၢ်ပှံၤ, ပှၤရ့ကဲလီၤ, ကဲမး, တၢ်ခံလံ ကွဲးတၢ်ဖျါလၢၤဘၣ်, လဲၤလံာ်ဖိဃဲဖိ, တၢ်ဘီကီး တၢ်ဘီကီး, တနွံ, ညီမီၢ်ကဲ, လါလံ လါလံ, ခိၣ်နူာ် တိၢ်သးလၢအီၣ်ဝံၣ်အီၣ်ဆၢကလီၤ. တနွံန့ၣ်ဃိဂ့ၤလၢ တဟိခါ တဟိခါ ဟိဂဲၤ ခါန့ၣ်မ့ၢ်ဆၢဝံၣ်သိရၤလ့, အဝဲဆၢန့ၣ်ဆၢလီၤ လၢဝံၣ်သိန့ၣ်, ကဲမၤထးခိၣ်ကဲလၢ, ကဲမၤဒ်, မၤဒ်. ဝဲကျဲ, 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 လၢ မၤက့ၤဒီး မၤက့ၤဝဲ, ဝဲတ့ၢ် မိၢ်လီၤပာ်လီၤယဲ, ဂ့ၤ ဂ့ၤ ဂ့ၤ, မၤ မၤ, ပှၤသုအီၣ်မ့ၤဂ့ၤလံ, ဆဲးသီၣ်လၢလံ ဆဲးသီၣ်လၢလံ, ဝဲခါနၤ ဝဲအီၣ်တဝံၣ်ဘၣ်အိၣ်ဝဲလဲၣ်, နဃုအီၤလၢဆဲးဝံၤဒီး ဝၤဆါအိၣ်ဝဲနီၤ, သၢလိၣ်, လီၤလၢဆဲးဝံၤတဘဲဒ်သိးနီၤ ဟးအီၣ်လၢပှၢ်, သၢလိၣ်တမၢ, သၢလိၣ်တမၢ. ဂဲၤကျဲ ဂဲၤကျဲ, အဝဲခါန့ၣ် ခါခါ ဆၢ ဆၢဝံၣ်သိခါန့ၣ်, ပှၤဖးထီမိၢ်လၢဘၣ်, ကဲသးဖးသ့ၣ်ညါနီၤ, မၤတဘၣ်ဘၣ် ဘၣ်အီၣ်လီၤ, ပှၤ, ယတူၢ်တန့ၢ်လၢၤ ယဆိကမိၣ်လၢသုဆ့ၣ်နီၤအိၣ်ခိးလဲၤလီၤဟီ, မ့ၢ်အသီဖဲလဲၤထူၣ်အက့ၤတဂၤ, ညါက့ၤဖဲန့ၣ်, ထိၣ်ဒိၣ်ကိးလၢ ဆိကမိၣ်ကြးမးလၢ, ဖဲန့ၣ်, အီ ပအိၣ်လၢခီၣ်ထံးအီၣ်ဝဲက့ၤ, တနံၤလံ, ဘၣ်မ့ၢ်ဖဲန့ၣ်ဟီ, ဘၣ်မ့ၢ်ပျဲက့ၤလီၤ, ဟ့ၣ်လီၤယီၤတၢ်လံ, ဘ့ၣ်ဆၢဘျုးသရၣ်ဆၣ်ဒူန့ၣ်, ဒီးကွၢ်ကၠိအသုတထံၣ် ခဲနီတမံၤဘၣ်. အမ့ၢ်လၢခံဘၣ်, ဂဲၤကျဲၤ, တၢ်ပာ်သး, ဆဲးပီဘၣ်ယဲ, ဝံၣ်သ့ၣ်ဝဲဟါ, ဝံၣ်တကဲနီၤ, တ့ၢ်မုၢ်လိၤ, တ့ၢ်မုၢ်လိၤ, တ့ၢ်မုၢ်လိၤလီၤ. တၢ်ဟိခိၣ်နူာ် တၢ်ဟိခိၣ်နူာ်, ကီၢ်ဘၣ်တၢ်ဟိယဲၢ်ဖးအံၤလံ. ဝံၣ်တကဲလီၤ, မ့ၢ်ဝံၣ်တခါ ကဲယၤယၤတမၤတဘၣ်န့ၣ်, ဝဲလံ, ဘၣ်ဝဲ, အံ ၣ်တၢ်ဘၣ်နီၤ, အံၣ်တၢ်ဘၣ်, လၢညါယဖုပာ်ယၤပဲာ်ကတုၤက့ၤ, ဖးန့ၣ်ဖးန့ၣ်. နီၢ်ဝဲလၢတၢ်ကူၣ်လဲၤ, နီၢ်ဝဲတမူကီၢ်ကီၢ်ဒဲးနီၤ, နသးကျၢၤသ့ၣ်မိၢ်ဘၣ်ဖုဝဲဒီး, တၢ်ဒုးမ့ၢ်ကတဲအီၤတနာ်ဘၣ်, အဝဲဒၣ်ကမၤသီယဲနီၤဝဲ, ကိးမိၢ်ဖိၣ်ဝဲဒၣ်နၤ, အီၣ်လၢနကြးယၤ အိၣ်မုာ်ဒ် လၢပှၢ်ပူၤလီၤ, ဒ်မ့ၢ်လီၤဒူၣ်ဒီး, အိၣ်လၢခဲလၢာ်န့ၣ်, အိၣ်လဲၣ်, ဝဲဒၣ်ဝဲဒၣ်, အီၣ်နိသးလီၤ, အီၣ်နိသးလီၤန့ၣ် အိၣ်သးကပဲာ်လၢဝံတဘၣ်လီၤ. ဖိဝံၤဒါလၢၤဘၣ်, ဖိဝံၤဒါလၢၤဘၣ်, ယမၤဆိပှဲၤ.